ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤတၢ်ကစီၣ်လၢပကဒုးသ့ၣ်ညါဘၣ်ဝဲဒၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိန့ၣ်နီၤ, မ့ၢ်ဝဲဒၣ်တၢ်ကစီၣ်ကိၢ်ကိၢ်လၢၤလၢၤလၢအကဲထီၣ်အသးလၢတနံၤညါအံၤ, ဖဲလါယနူၤအါရံၤထီၣ်ဝဲဒၣ် 13 သီ, ကဘီယူၤဟဲလီၤခးကဒီးတၢ်အသီတဘျီလၢတဂီၤအံၤန့ၣ်လီၤ. KNU မုၢ်တြီၢ်တၢ်ကစီၣ်, လါယနူၤအါရံၤထီၣ်ဝဲဒၣ် 13 သီ 2022 နံၣ်, ဒ်ပပာ်ဖျါတ့ၢ်ဝဲဒၣ်ဖဲမဟါတနံၤအသိးန့ၣ်နီၤ, ပယီၤသုးအကဘီယူၤသ့ၣ်တဖၣ်န့ၣ် အဝဲဒၣ်ဟဲလီၤခးဝဲဒၣ်တၢ်လၢမုၢ်တြီၢ်ကီၢ်ရ့ၣ်အပူၤလၢတၢ်လီၢ်ခံတီၤ, ဒီးတၢ်ဟးဂူာ်ဟးဂီၤဝဲဒၣ်အါမးဒ်အမ့ၢ်ဝဲဒၣ်တၢ်သူၣ်ထီၣ်ဒီးဟံၣ်ဃီတနီၤ, ဒီးတဂီၤညါအံၤန့ၣ်နီၤ, လါယနူၤအါရံၤထီၣ်ဝဲဒၣ် 13 သီ 2022 နံၣ်အနံၤ, ဖဲဂီၤခီ 1 နၣ်ရံၣ်ဒီး 2 နၣ်ရံၣ်အဆၢကတီၢ်န့ၣ်, ပယီၤသုးအကဘီယူၤဟဲလီၤခးကဒီးတၢ်အသီတဘျီဖဲမုၢ်တြီၢ်ကီၢ်ရ့ၣ် ဟီၣ်ကဝီၤပူၤန့ၣ်နီၤ, မုၢ်တြီၢ်ကီၢ်ရ့ၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဒုးသ့ၣ်ညါပဝဲဒၣ် KNU မုၢ်တြီၢ်တၢ်ကစီၣ်န့ၣ်လီၤ. ပယီၤသုးအကဘီယူၤဟဲခးလီၤတၢ်တဘျီအံၤန့ၣ် တၢ်လီၢ်တခီန့ၣ်မ့ၢ်ဝဲဒၣ်ဖဲ ဒွဲၣ်လိကီၢ်ဆၣ် ဝီၢ်မုၢ်ကရူၢ် ရွှေညောင်ပင်သဝီန့ၣ်လီၤ. ဒီးပယီၤသုးအကဘီယူၤဟဲခးလီၤတၢ်တဘျီအံၤန့ၣ် တၢ်ဟးဂူာ်ဟးဂီၤဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်ဒ်အမ့ၢ်ဝဲဒၣ်ဟံၣ်ဃီဒီးတၢ်သူၣ်ထီၣ်တနီၤန့ၣ် ဟးဂူာ်ဟးဂီၤဝဲဒၣ် ဒီးမ့မ့ၢ်လၢပှၤကညီတခီန့ၣ် ဘၣ်ဒိဝဲဒၣ်သၢဂၤ, ဒီးသံစ့ၢ်ကီးဝဲဒၣ်တဂၤန့ၣ်လီၤ. ပသ့ၣ်ညါဝဲဒၣ်လၢပယီၤသုးအံၤမၤအါထီၣ်ဝဲဒၣ်အတၢ်ဟူးတၢ်ဂဲၤလၢခီၣ်မ့ၢ်ဂ့ၤ, လၢကဘီယူၤမ့ၢ်ဂ့ၤ, ဒီးတၢ်လၢအမၤဝဲသ့ၣ်တဖၣ်န့ၣ် အါဒၣ်တၢ်တက့ၢ်လၢ ကမၤဘၣ်ဒိဆါဝဲဒၣ်ပပှၤထံဖိကီၢ်ဖိဒီးကမျၢၢ်သ့ၣ်တဖၣ်န့ၣ်လီၤ. ဒီးအါန့ၢ်အန့ၣ်န့ၣ် တဂီၤအံၤဖဲလါယနူၤအါရံၤထီၣ် 13 သီ 2022 နံၣ်အနံၤ, ဖဲဂီၤခီအဆၢကတီၢ်န့ၣ် တၢ်ဒုးကဲထီၣ်ဝဲဒၣ်လၢလီၢ်ကဝီၤဖဲန့ၣ်သၢဘျီညါနီၤ, ဒီးတၢ်ဘၣ်ဒိဘၣ်ထံးတခီန့ၣ် တၢ်မၤလီၤတံၢ်အီၤလီၤဆဲးအီၤတန့ၢ်ဒံးဘၣ်. ဒီးတၢ်ကစီၣ်လၢပဒိးန့ၢ်အီၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်လၢ တၢ်မၤအသးကိၢ်ကိၢ်လၢၤလၢၤလၢ မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤ, ဒီးအဝဲအံၤန့ၣ်မ့ၢ်ဝဲဒၣ်မုၢ်တြီၢ်ကီၢ်ရ့ၣ်အပှၤဘၣ်မူဘၣ်ဒါသ့ၣ်တဖၣ်ဒုးသ့ၣ်ညါဘၣ်ပဝဲဒၣ် KNU မုၢ်တြီၢ်တၢ်ကစီၣ်, ဒီးပဒုးသ့ၣ်ညါဘၣ်ဝဲဒၣ်ပဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. တၢ်ကစီၣ်လၢပကဒုးသ့ၣ်ညါဘၣ်ပဒီပုၢ်ဝဲၢ်ပှၤဒိကနၣ်တၢ်ဖိလၢတနံၤညါအံၤဒုးမ့ၢ်ဝဲဒၣ်ပှဲၤန့ၣ်လီၤ. မ်အဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိတက့ၢ်. တၢ်ဘျုး.